ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, အခဲဒုးဟဲက့ၤတုၤလၢတၢ်ဖံးတၢ်မၤကဒီးလံ. အဃိသတးဒီးကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဟဲထီၣ်ခဲတခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခဲတခါဒုးန့ၣ် ယကတဲဆိဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်ယကဖးဆိလၢပယီၤကျိာ်ဝံၤဒီး ယက့ၤရှဲပၠးလၢကညီကျိာ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တခါဒုးန့ၣ် ကဲဝဲဒၣ် အဝဲဒၣ်မီၤစိရိၤအတၢ်ကစီၣ် Telegram တခါ ကွဲးလီၤဝဲဒၣ်တၢ်ကစီၣ်လၢအတမ့ၢ်တတီဘၣ် လၢတဲဝဲဒၣ်လၢဘၣ်ထွဲဘၣ်ဃးဝဲဒၣ်ဒီး တဲဝဲသုးက့ယဲၢ် ဟီၣ်ကဝီၤပူၤလၢပသ့ၣ်ညါဝဲဖၣ်ပူၣ်န့ၣ် KNU KNLA တဖၣ် ကိးန့ၢ်ဆူၣ်ဝဲကမျၢၢ် ဒီးမၢဝဲဒၣ်ပိာ်မုၣ်သ့ၣ်တဖၣ်န့ၣ် ဘိၣ်မ့ၤဖီမ့ၤ ဒီးပိာ်ခွါသ့ၣ်တဖၣ်န့ၣ် မၢဝဲတၢ်ကဲသုး မၢန့ၢ်ဆူၣ်ဝဲဒၣ် လၢကတြီဆၢဒုးဝဲဒၣ်တၢ်မဒီးအဂီၢ်န့ၣ် တၢ်ဂ့ၢ်ဝဲအံၤအဖီခိၣ်န့ၣ် တမ့ၢ်တၢ်ကစီၣ်လၢအမ့ၢ်အတီဘၣ်န့ၣ် ကညီကွဲးလၢလိာ်သန့ အဝဲတဲဖျါထီၣ်က့ၤဝဲတနံၤညါအံၤ ဒီးတၢ်ဂ့ၢ်သ့ၣ်တဖၣ်ဘၣ်တၢ်ကွဲးလီၤဝဲဒၣ်ဒ်လဲၣ် ဒီးကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤဒုးကမ့ၢ်ဒၣ်ထဲတခါပူၤလီၤ. ဒီးအဝဲယကကွဲးကျိးထံအီၤဒုးပှၢ်တဖုၣ်ဘၣ်ဒီပုၢ်ဒီဝဲၢ်နီၤ, ယကွဲးတကဲညီလၢၤဘၣ်. အဃိန့ၣ် ယတကၠိၢ်ဖိဒီးအဃိန့ၣ် ဟဲက့ၤတုၤဒီးကၠိၢ်ဖိဒီးကမံဒီးအဃိန့ၣ် အဝဲဒၣ်ယကဖးပၠးဒီပုၢ်ဒီဝဲၢ်ကယီကယီဒီးကရှဲပၠးလၢလီၤတံၢ်လီၤဆဲးဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်တဲဝဲဒၣ်ဒ်လဲၣ်နီၤ, တဲဝဲဒၣ်ဒ်အံၤ တၢ်ကစီၣ်ခိၣ်တီမ့ၢ်နီၤ, KNU တပ်မဟာ 5 မှာ ဖာပွန်မြို့နယ်အတွင်းရှိ ကျေးရွာပြည်သူများကို အတင်းအဓမ္မ လူသစ်စုဆောင်းနေဆိုသည့် သတင်းအမှားနီၤ. ခီပညီ KNU သုးက့ယဲၢ်ဖၣ်ပူၣ်ဟီၣ်ကဝီၤပူၤန့ၣ် ဒူသဝီသ့ၣ်တဖၣ်လၢကမျၢၢ်အိၣ်ဆိးဝဲဒၣ်န့ၣ် ဘၣ်တၢ်ကွဲန့ၢ်ဆူၣ်လွဲန့ၢ်ဆူၣ်အဝဲသ့ၣ်ဒီး တဲဝဲဒၣ် တၢ်ထၢဖှိၣ်ပာ်ဖှိၣ်ဝဲဒၣ်ပှၤသီသ့ၣ်တဖၣ်န့ၣ် မ့ၢ်တၢ်ကစီၣ်လၢအကမၣ်န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲ October 24 ရက် 2024 ခုနှစ် KIC ခီပညီန့ၣ်မ့ၢ်ဝဲဒၣ် ဖဲလါအီးကထိဘၢၣ် 24 သီ 2024 နံၣ် လၢကညီကွဲၤလ့လိၤသန့န့ၣ်လီၤ. KIC အပူၤန့ၣ် ကွဲးဝဲဒၣ်ဒ်န့ၣ်, ဒီးတၢ်ဂ့ၢ်အဖီခိၣ်န့ၣ် ကွဲးဝဲဒၣ်ဒ်လဲၣ်, ကရင်အမျိုးသားအစည်းအရုံး KNU တပ်မဟာ 5 မှာ ကရင်ပြည်နယ် ဖာပွန်မြို့နယ်အတွင်းရှိ ကျေးရွာပြည်သူများကို အတင်းအဓမ္မ စွပ်စွဲခေါ် လူသစ်စုဆောင်းနေသည်ဟူ၍ စစ်ကောင်စီ ဝါဒဖြန့် Telegram Channel အတွင်း ပြီးခဲ့သည့် အောက်တိုဘာလ 21 ရက်နေ့မှစ၍ ဖြန့်ဝေလျက်ရှိသည်. ခီပညီန့ၣ် တဲဝဲဒၣ်မ့ၢ်နီၤ, ကညီဒီကလုာ်စၢဖှိၣ်ကရၢ KNU သုးက့နီၣ်ဂံၢ်ယဲၢ် လၢအမ့ၢ်ဝဲကညီကီၢ်စဲၣ်ဟီၣ်ကဝီၤဖၣ်ပူၣ် အဝဲ ကီၢ်ဆၣ်ပူၤမ့ၢ်နီၤ, ဒီးတဲဖၣ်ပူၣ်ဟီၣ်ကဝီၤပူၤန့ၣ် တဲဝဲဒၣ် ဒူသဝီသဝီဖိသ့ၣ်တဖၣ်န့ၣ် ဘၣ်တၢ်ကွဲန့ၢ်လွဲန့ၢ်ဆူၣ်အဝဲသ့ၣ် ဒီးတၢ်ကထၢဖှိၣ်ပာ်ဖှိၣ်ဝဲသုးသီအဂီၢ် တၢ်ဂ့ၢ်အံၤ သုးမီၤစိရိၤ ဝါဒဖြန့် အ Telegram အတၢ်ကစီၣ်သန့တခါ ဘိးဘၣ်ရၤလီၤဝဲတၢ်ဂ့ၢ်တခါဖဲလါအီးကထိဘၢၣ် 21 သီန့ၣ် အနံၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ထိုသတင်းမှာ sorry ထိုသတင်းမှားကို subscribe 7000 နီးပါးရှိ Snow Queen Telegram Channel မှာ ဖြန့်ဝေထားခြင်းဖြစ်ပြီး ကြည့်ရှုသူပေါင်း 12000 ကျော်နှင့် reshare ပြုလုပ်သူ 160 ကျော်ရှိသည်။ ထိုသတင်းအခက်ကို ယခု https://archivephs3rn2r တွင် သွားရောက်ဖတ်ရှုနိုင်သည်. တၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ အ Telegram တၢ်ကစီၣ်လၢအကမၣ်တဖျၢၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲဒၣ်ပှၤ subscribe အတၢ်န့ၣ် အိၣ်ဝဲဒၣ်အဂၤ 7000 ဒီးအတၢ်ကစီၣ်အခိၣ်တီအ channel န့ၣ် မ့ၢ်ဝဲဒၣ်လၢ Snow Queen Telegram ဒီးပသ့ၣ်ညါလၢပှၤကွၢ်တၢ်ပှၤဖးတၢ်ဖဲအပူၤကွံာ်စးသီအံၤ ထီၣ်ဘးဝဲဒၣ် 12000 ဂၤ, ဒီး version အတၢ်န့ၣ် ကအိၣ်ဝဲဒၣ် 160 ဂၤ, ခီပညီဒီးပှၤ share ထီၣ်ဝဲဒၣ်န့ၣ် 160 ဂၤ, ဒီးတၢ်ဂ့ၢ်ဝဲသုမ့ၢ်ဘၣ်သးနုာ်လီၤဖးန့ၣ် သုနုာ်လီၤဖးသ့ဝဲဒၣ်ဖဲ https decimal decimal ဒီးဒ်န့ၣ် dash ဒီးဒ်န့ၣ် archive.ph3rn2r ဖဲန့ၣ် သုနုာ်လီၤဖးဖဲန့ၣ်သ့စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဒီးတဲဝဲဒၣ်တၢ်ဂ့ၢ်စဲးကွဲးကဒီးဝဲဒၣ်ဒ်လဲၣ်န့ၣ် ဖော်ပြသတင်းအကြောင်းအရင်းနှင့်ပတ်သက်၍ KOC အချက်အလက်စစ်ဆေးသည့်အဖွဲ့မှ စစ်ဆေးချက်အရ သတင်းအမှားဖြစ်ကြောင်း သိရသည်. လၢတၢ်ပာ်ဖျါအဖီခိၣ်အံၤန့ၣ် ဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကညီကွဲၤလ့လိၤသန့ ပှၤဘၣ်မူဘၣ်ဒါလၢဃိထံသမံသမိးသ့ၣ်တဖၣ် လူၤဃိထံလီၤတံၢ်လီၤဆဲးက့ၤဝဲဒၣ်ဒီး မ့ၢ်ဝဲဒၣ်တၢ်ကစီၣ်လၢအတမ့ၢ်တတီဘၣ်န့ၣ်လီၤ တဲဝဲဒၣ်. ကွဲးဒၣ်ဒ်န့ၣ် ဒီးစဲးကွဲးကဒီးဝဲတၢ်ဂ့ၢ်ဒ်လဲၣ် တဲဝဲဒၣ် KNU ကအတင်းအဓမ္မလူသစ်စုဆောင်းရာတွင် အမျိုးသမီးများကို ထမင်းချက် ထမင်းထုပ်ပို့ ထမင်းထုပ်ပို့စေခြင်းနှင့် အမျိုးသားများအား တပ်မတော်တိုက်ခိုက်ရာအတွက် အသုံးချမှုများရှိနေသည်ဟု ထိုသတင်းမှာဆိုထားသည် တဲဝဲဒၣ်. လၢ KNU တကပၤန့ၣ် တဲဝဲဒၣ် ကွဲန့ၢ်လွဲန့ၢ်ဆူၣ်ဝဲဒၣ်ကမျၢၢ်သ့ၣ်တဖၣ် ဒီးပာ်ဖှိၣ်အါထီၣ်ဝဲဒၣ်ပှၤသီသ့ၣ်တဖၣ် ဒီးပှၤပိာ်မုၣ်သ့ၣ်တဖၣ်န့ၣ် ဘၣ်တၢ်မၢဖီမ့ၤဘိၣ်မ့ၤဒီးဆှၢမ့ၤ ဒီးမ့မ့ၢ်ပိာ်ခွါသ့ၣ်တဖၣ်န့ၣ် ကဘၣ်တၢ်သူအဝဲသ့ၣ်လၢ တၢ်ကဘၣ်ဒုးခီဆၢ တြီဆၢဝဲဒၣ်တၢ်မဒီးအသုးအဂီၢ်န့ၣ် ဘၣ်တၢ်သူဝဲသ့ၣ်ဒ်န့ၣ်န့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်ဒ်လဲၣ် အဆိုပါရေးသားဖော်ပြချက်နှင့်ပတ်သက်ပြီး KNU တပ်မဟာ 5 ပြောခွင့်ရ ဒုတပ်ရင်းမှူးကြီး စောကလၢၤဒိၣ်တို့ကို KIC အတည်ပြုမေးမြန်းရာတွင် သူတို့ဝါဒဖြန့်သလို တပ်မဟာ 5 ဧရိယာထဲမှာ လုပ်တာမရှိပါဘူး။ KNLA အနေနဲ့ ဖွဲ့စည်းပုံထဲမှာ သတ်မှတ်ချက်အရ မိသားစုတစ်စုမှာ အသက်ပြည့်ပြီး သူတစ်ယောက်ပါရမယ်ဆိုတာ ဟိုးအရင်တော်လှန်ရေးစကတည်းက ကျင့်သုံးလာတာပါ။ မိသားစုထဲက အသက်ပြည့်ပြီးသူက သူတို့ဘာသာ လာတင်ပြတယ်။ KNU ဘက်က အသိအမှတ်ပြုလက်ခံမှ ဝင်ရတယ်။ အဲဒီပုံစံနဲ့ပဲ သွားတာဟုပြောသည် တဲဝဲဒၣ်အခီပညီန့ၣ် တဲဝဲဒၣ်မ့ၢ်နီၤ လၢတၢ်ဂ့ၢ်တၢ်ကွဲးလီၤဝဲဒၣ်အဖီခိၣ်အံၤန့ၣ် ဘၣ်ဃးဝဲဒၣ်ဒီး KNU အဝဲသုးက့ယဲၢ်ပှၤကတိၤတၢ်ပၢ သုးခိၣ်ကျၢၢ် ဂီၢ်ဂ့ၢ်ခံဂၤတဂၤလၢအမ့ၢ်ဝဲဒၣ် ပဒိၣ်စီၤကျၢၤဒိၣ်န့ၣ် အဝဲဒၣ် ကညီကွဲၤလ့လိၤသန့ကိးသံကွၢ်အီၤဒီး စံးဆၢဝဲဒၣ်နီၤ တၢ်ဂ့ၢ်ဝဲအံၤမ့ၢ်ဝဲဒၣ် မီၤစိရိၤသ့ၣ်တဖၣ်ဝၤဒးဖၠးဝဲဒၣ်န့ၣ်လီၤ. တၢ်ဂ့ၢ်တၢ်မၤဒ်န့ၣ် လၢသုးက့ယဲၢ်ဟီၣ်ကဝီၤပူၤအံၤန့ၣ် တအိၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢ KNLA တၢ်အုၣ်ကီၤပာ်သး အတၢ်သိၣ်တၢ်သီဖီခိၣ်အီၤဒ်န့ၣ် တၢ်ပာ်ပနီၣ်ဝဲဒၣ် ဟံၣ်ဖိဃီဖိတဒူၣ်ဒုတဂၤန့ၣ် ကဘၣ်ဟဲကဲသုးလၢအသးနံၣ်ပှဲၤထီၣ်မးန့ၣ်လီၤ. တၢ်တခါန့ၣ် အိၣ်ပာ်လၢကညီတၢ်ပၢၢ်ဆၢစးထီၣ်လံၤလံၤလံၤတၢ်မၤဝဲဒၣ်န့ၣ်လီၤ. ဒီးဟံၣ်ဖိဃီဖိသ့ၣ်တဖၣ်လၢအသးနံၣ်ပှဲၤထီၣ်အဒူၣ်အထၢဖိ သးနံၣ်ပှဲၤထီၣ်အကျါတဂၤန့ၣ် အါတက့ၢ်န့ၣ် အဝဲသ့ၣ်ကစၢ်ဒၣ်ဝဲဟဲပာ်ဖျါထီၣ်ဝဲလီၤ. ဒီးတၢ်ဂ့ၢ်ဝဲန့ၣ် လၢအဝဲသ့ၣ်တၢ်ဟဲပာ်ဖျါထီၣ်အဃိန့ၣ် KNU တကပၤနာ်က့ ပာ်ဂၢၢ်ပာ်ကျၢၤဝဲဒၣ်ဒီးတူၢ်လိာ်ဝဲသ့ၣ်န့ၣ် တၢ်ဂ့ၢ်ဒ်န့ၣ်အသိးဒုးအိၣ်ဝဲဒၣ်လၢညါလံၤလံၤလၢတၢ်ပၢၢ်ဆၢစးထီၣ်ဝဲန့ၣ်လီၤ. ခီပညီတမ့ၢ်ပှၤကွဲးန့ၢ်လွဲန့ၢ်ဆူၣ်ဘၣ် ဒ်တၢ်သိၣ်တၢ်သီအိၣ်ဝဲအသိးဒီး ဒူဖိထၢဖိတဂၤတဂၤ ဘၣ်ဟဲကဲသုးဒ်န့ၣ်အိၣ်ဝဲဒၣ်န့ၣ်လီၤ. ဒီးတၢ်တခါန့ၣ်ဒုး ပတလိၣ်တဲလၢအဂ့ၢ်ဘၣ်နီၤ ပှၤလၢ ထီဒါသုးမီၤစိရိၤ သးဆါသုးမီၤစိရိၤသ့ၣ်တဖၣ်ဒီး အါတက့ၢ်လၢပှၤလဲၤကဲဝဲလီၤမ့ၢ်နီၤ. ပယီၤဖိမးဟဲကဲဒုး ပှၤကညီဖိဒီးသးဆါအိၣ်ဒီဒူၣ်လီၤမ့ၢ်နီၤ တခါန့ၣ်. အဃိတၢ်န့ၣ် ပယီၤန့ၣ် ဃုကွဲးထီၣ်တၢ်ဘၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကွဲးကဒီးဝဲဒ်လဲၣ် တဲဝဲဒၣ်ဒ် ထိုအပြင် အမျိုးသမီးများအား KNU ခေါ်ယူ ထမင်းချက်ခိုင်းခြင်း အမျိုးသားများအား အတင်းအကျပ် စစ်တိုက်ခိုင်းခြင်းတို့မရှိဘဲ ဒေသခံများမှာ မိမိတို့သဘောဆန္ဒလျှက် KNLA အဖွဲ့ဝင်များအတွက် ထမင်းဟင်းပြင်ဆင်ပေးပို့ခြင်းဖြစ်သည်ဟု စောကလၢၤဒိၣ်က ဖြေစွာ ပြောပြသည် ပြောပြသည် တကပၤဟီဒ်န့ၣ် တဲဝဲဒၣ်မ့ၢ်နီၤ မ့မ့ၢ်လၢပိာ်မုၣ်သ့ၣ်တဖၣ်န့ၣ် လၢ KNU ကကိးဆူၣ်န့ၢ်ဝဲ လၢကဟဲဖီမ့ၤဒ်န့ၣ်ဒုးတအိၣ်ဘၣ်. ဒီးအပိာ်ခွါသ့ၣ်တဖၣ်စ့ၢ်ကီး တၢ်တမၢန့ၢ်ဆူၣ်ဝဲသ့ၣ်လၢ ကဘၣ်ဒုးတြီဆၢဝဲဒၣ် တၢ်ဒ်န့ၣ် တၢ်မၢဆူၣ်ဒ်န့ၣ်ဒုးတအိၣ်ဘၣ်. လီၤဆီဒၣ်တၢ်ဟီၣ်ကဝီၤ အဝဲဟီၣ်ကဝီၤသ့ၣ်တဖၣ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်န့ၣ် ဒ်အဝဲသ့ၣ်နီၢ်ကစၢ်ဒၣ်ဝဲအတၢ်ပာ်သူၣ်ပာ်သး လၢ KNU ဒူၣ်ဖိထၢဖိအကျါန့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် တလိၣ်လၢပှၤဟဲဘၣ်. အကစၢ်ဒၣ်ဝဲ သူၣ်ဆူၣ်သးဆူၣ်ဒီး ဟဲဖီ ဟဲမၤစၢၤတၢ်ဒ်န့ၣ်န့ၣ် အိၣ်ပာ်ဝဲဒၣ်လၢညါလံၤလံၤလံန့ၣ် ပဒိၣ်စီၤကျၢၤဒိၣ်စံးဆၢဝဲဒ်န့ၣ်စ့ၢ်ကီးလီၤ. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်ဒ်အံၤ KNU KNLA တပ်မဟာ 5 ဘက်က အတင်းအကျပ် တပ်သားစုဆောင်းမှု ပုံစံမျိုး လုပ်ဆောင်ခြင်းရှိမရှိ ဒေသခံများက ထပ်မံအတည်ပြုမေးမြန်းရာတွင်လည်း ကောလာဟလသတင်း သက်သက် သတင်းသက်သက်သာဖြစ်ပြီး ဖော်ပြပါ ဖြစ်စဉ်မျိုးမရှိဘူးဟု သိရသည် တကပၤဟီဒ်န့ၣ် တဲဝဲလၢ KNU KNLA သုးက့ယဲၢ်တကပၤနာ်က့နီၤ ဘၣ်ဃးဒီးတၢ်ကစီၣ်ဟးထီၣ်ဝဲဒၣ်လၢတၢ်ကွဲန့ၢ်ဆိလွဲန့ၢ်ဆူၣ်သုးလၢဒိၣ်ဒိၣ်မုၢ်မုၢ်နီၤ, ကွဲန့ၢ်ဖီၣ်သုးရၢရၢစၢၢ်စၢၢ်ဒ်အံၤ တၢ်မၤအံၤအဖီခိၣ်န့ၣ် ဘၣ်ဃးဒီးပှၤဟီၣ်ကဝီၤဖိ ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်မ့ၢ်ဧါတမ့ၢ်ဧါန့ၣ် အဝဲတၢ်ဟးထီၣ်တၢ်ကလုၢ်အိၣ်ဝဲဒၣ်ကီလီၤဟးလၢ်ဒ်အံၤနီၤ, ပှၤတနီၤဟးတဲဝဲဒ်န့ၣ်ဒ်န့ၣ်အိၣ်ဘၣ်ဆၣ်သနာ်က့ တၢ်ကိးသံကွၢ်ဝဲကမျၢၢ်သ့ၣ်တဖၣ်သးသး ဒီးတၢ်သံကွၢ်ပၠးဝဲကမျၢၢ်ဘၣ်ဆၣ်သနာ်က့န့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် တအိၣ်ဝဲလီၤတံၢ်ဘၣ်န့ၣ် ပတၢ်သ့ၣ်ညါဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. တဲဒၣ် ဒီးစဲးကွဲးကဒီးဝဲဒၣ်တၢ်ဂ့ၢ်န့ၣ် ဒီးဒ်လဲၣ် ကွဲး ဖာပွန်ခရိုင် ဘူးသိမြို့နယ် ရွာသားတဦးက KNU KNLA ဘက်က စစ်သားစုဆောင်းတယ်ဆိုတာ ချမှတ်ထားတဲ့ စည်းမျဉ်းစည်းကမ်းပဲ လုပ်တာ။ အခုက ကျွန်တော်တို့ဒေသမှာ စစ်တပ်နဲ့ တိုက်ပွဲဖြစ်နေတယ်။ အဲဒါကြောင့် မိသားစုထဲက အသက်ပြည့်တာနဲ့ စစ်တိုက်ဖို့ စိတ်အားထက်သန်ပြီး KNLA ထဲ သွားဝင်တာပဲ ရှိတယ်။ ခရိုင်မှာတော့ အဲလို အတင်းအကျပ် လိုက်ခေါ်အမျိုး မရှိဘူးဟု KOC သို့ အတည်ပြုပြောလိုက်သည်။ ကမျၢၢ်တဂၤလၢအအိၣ်ဝဲဒၣ်ဖဲဖၣ်ပူၣ်ဟီၣ်ကဝီၤလၢဘူသိၣ်ကီၢ်ဆၣ်လၢအမ့ၢ်ဝဲဒၣ် တဲဝဲဒၣ်ဒ်အံၤ, ပှၤကမျၢၢ်တဂၤတဲဖျါဝဲဒၣ်ဒ်အံၤ, KNU KNLA တကပၤဒုး လၢကထၢသုးသီအဂီၢ် ကလူၤမၢဆူၣ်တၢ်ဒ်ဒုးတအိၣ်ဘၣ်. အဝဲသ့ၣ်န့ၣ် ကိးသုးနာ်က့ၤအိၣ်ဒီးတၢ်သိၣ်တၢ်သီန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ လၢပဟီၣ်ကဝီၤပူၤအံၤန့ၣ် တၢ်ဒုးကဲထီၣ်ဝဲဒၣ်ဒီး KNLA ဒီးသုးမီၤစိရိၤဒိၣ်ဒိၣ်မုၢ်မုၢ်အဃိ လၢတၢ်ဂ့ၢ်ဝဲအံၤအဖီခိၣ် ပှၤဟံၣ်ဖိဃီဖိ ဒူဖိသဝီဖိတနီၤဒၣ်လဲာ်န့ၣ် သူၣ်ဆါသးဆါဝဲသုးမီၤစိရိၤအဃိ လၢကဒုးဝဲသုးမီၤစိရိၤအဂီၢ်န့ၣ် အသ့ၣ်နီၣ်ကစၢ်ဒၣ်ဝဲလဲၤကဲသုးဒ်န့ၣ်အိၣ်ဝဲဒီဒူၣ်လီၤ. တဲဝဲဒၣ် မ့မ့ၢ်လၢကီၢ်စဲၣ်ပတီၢ်လၢ ကကိးန့ၢ်ဆူၣ်တၢ်နီၤ ဖဲအဝဲခရိုင် ခီပညီန့ၣ် လၢ sorry လၢကီၢ်ရ့ၣ်ပတီၢ်လၢကကိးန့ၢ်ဆူၣ်တၢ် ကဟဲမၢဆူၣ်တၢ်ဒ်ဒုးတအိၣ်ဘၣ်န့ၣ် အဝဲစံးဘၣ်ဝဲဒၣ်ကညီကွဲၤလ့လိာ်တၢ်ကစီၣ်န့ၣ်လီၤ. ခီပညီန့ၣ် ပှၤသးဆါသုးမီၤစိရိၤ အီၣ်လၢက့ၢ်ပှၤကစၢ်လဲၤလီၤ တလိၣ်လၢပှၤကိးဘၣ်မ့ၢ်နီၤ အိၣ်ဝဲဒၣ်န့ၣ်လီၤ. တဲဝဲဒၣ် ဒီးစဲးကွဲးကဒီးဝဲဒၣ်ဒ်အံၤ, ၎င်းအပြင် ပြီးခဲ့သည့်ရက်ပိုင်းက တပ်မဟာ 5 နယ်မြေ ဖာပွန်ခရိုင် ကမမောမြို့တွင် စစ်သားစုဆောင်းမှုအချိန်ရှိသော်လည်း စစ်ကောင်စီ၏ စစ်မှုထမ်းဥပဒေကို အကောင်အထည်ဖော်ရန် နယ်ခြားစောင့်တပ် BGF မှ ဒေသများကို ဖိအားပေးလျက် မှတ်တမ်းခိုင်းခြင်း စစ်မှုထမ်းရန်နှင့် မည်စာရင်းကောက်ခံခြင်းတို့ကို လုပ်ဆောင်ခဲ့ခြင်းရှိသည်ဟု KOC ကရင်သတင်းစဉ် ခဲ့ဖူးသည်, သတင်းရေးသားခဲ့ဖူးသည်. ဘၣ်ဃးတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် တဲဝဲဒ်အံၤ ယဖးပယီၤတလီၤတံၢ်အသနာ်က့အီၤဒ်န့ၣ် ဒီးကတဲပၠးဒီးဝဲဒီး တဲဝဲဒၣ်ဒ်အံၤ, ဖဲအပူၤကွံာ် သုးက့ယဲၢ်ဟီၣ်ကဝီၤပူၤလၢအမ့ၢ်ဝဲဒၣ်ဖၣ်ပူၣ်ဟီၣ်ကဝီၤ ကမၤမိၢ်တၢ်လီၢ်သ့ၣ်တဖၣ်န့ၣ် ကမၤမိၢ်ဝ့ၢ်န့ၣ် လၢတၢ်ထၢဝဲသုးသီအဂီၢ် ဘၣ်ဃးလၢသုးမီၤစိရိၤသ့ၣ်တဖၣ်တၢ်ကရၢကရိထီၣ်ဝဲတၢ်ဂ့ၢ်သ့ၣ်တဖၣ်ဒုး တဲဝဲဒၣ် လၢတၢ်ကဘၣ်ကဲသုးအဂီၢ်န့ၣ် ဖဲန့ၣ်ဒုးတၢ်သ့ၣ်ညါဝဲလၢမီၤစိရိၤသုးပၢၤကီၢ်ဆၢဒီး BGF သ့ၣ်တဖၣ် မၢန့ၢ်ဆူၣ်ဆီၣ်သနံးဝဲဒၣ်ကမျၢၢ်ဒုးအိၣ်ဝဲဒၣ်န့ၣ် လၢတၢ်ကဘၣ်ကဲသုးအဂီၢ်န့ၣ် ဒီးတၢ်လူၤထၢဝဲမံၤသၣ်စရီသ့ၣ်တဖၣ်န့ၣ် ဘၣ်တၢ်ကွဲးလီၤရၤလီၤဝဲဒၣ်န့ၣ် မ့ၢ်ဝဲဒၣ်တၢ်လၢအဂၢၢ်အကျၢၤန့ၣ် လၢ KIC တၢ်ကစီၣ်စ့ၢ်ကီးကွဲးလီၤဝဲဒၣ်န့ၣ်လီၤ. ဒီးတဲဒၣ်မ့ၢ်နီၤ အလၣ်တူပ့ၤဝဲဒၣ်နီၤ အလၣ်တူပ့ၤနီၤ လွတ်လပ်ပြီး ယုံကြည်စိတ်ချရသည့် ဒေသတွင်းသတင်းဌာနများဖြစ်သည့် DVB People Spring တို့မှလည်း ဖာပွန်ကမမောရှိ စစ်ကောင်စီနှင့် BGF တို့ တပ်သားစုဆောင်းသည့်ကိစ္စနှင့် ပတ်သက်၍ သတင်းများရေးသားဖော်ပြခဲ့ဖူးသည် ယင်းတို့ကို အောက်ဖော်ပြလာလျက်တွင် သွားရောက်ကြည့်ရှုနိုင်ပါသည်. တကပၤဟီဒ်န့ၣ် တၢ်ကစီၣ်လၢအဂၤသ့ၣ်စ့ၢ်ကီး တၢ်ကစီၣ်လၢအဒိၣ်ဒ်အမ့ၢ်ဝဲဒၣ် DVB တၢ်ကစီၣ်မ့ၢ်ဂ့ၤ People Spring တၢ်ကစီၣ်ဒၣ်လဲာ်န့ၣ်န့ၣ်ဂ့ၤ အပှၤဃိထံတၢ်ကစီၣ်သ့ၣ်တဖၣ် နုာ်လီၤဃိထံဝဲတၢ်ဂ့ၢ်လၢသ့ၣ်ညါဝဲဒၣ်လီၤတံၢ်န့ၣ်မ့ၢ်ဝဲဒၣ် ဖၣ်ပူၣ်ဟီၣ်ကဝီၤလၢကမၤမိၢ်ဟီၣ်ကဝီၤသ့ၣ်တဖၣ်န့ၣ်မ့ၢ်ဝဲဒၣ် ဖဲကမၤမိၢ်တၢ်လီၢ်သ့ၣ်တဖၣ်န့ၣ် ပှၤလၢဟးထၢသုး ဒီးထၢဝဲဒၣ်သုးသီန့ၣ် မ့ၢ်ဝဲဒၣ် BGF ဒီးသုးမီၤစိရိၤသ့ၣ်တဖၣ်မၤဝဲဒၣ်န့ၣ် သုနုာ်လီၤကွၢ်ဝဲဒၣ်သ့ဝဲဒၣ်လၢတၢ်ကစီၣ်ဒ်အမ့ၢ်ဝဲဒၣ် https tool.burmese.dvb non post 65788 တၢ်ကစီၣ်ပူၤန့ၣ် သုနုာ်လီၤကွၢ်ဖဲန့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဒီးစဲးကွဲးကဒီးတၢ်ဂ့ၢ်န့ၣ် အိၣ်ထီၣ်တစဲး ဒီပုၢ်ဒီဝဲၢ်ကွဲးဒၣ်ဒ်ဝဲဒ်လဲၣ်နီၤ. ဆက်လက်၍ KIC နှင့် ဖြစ်စေ စစ်ကောင်စီ ဝါဒဖြန့် စနိုးကွင်း Telegram မှာ သတင်းအမှားနှင့် ပတ်သက်၍ ဖာပွန်ဒေသခံ အမျိုးသမီးတစ်ဦးအား မေးမြန်းရာတွင် ကျွန်မတို့ ကမမောင်းဘက်မှာတော့ စစ်တပ်နဲ့ BGF တပ်သား စုဆောင်းတာပဲ ရှိတယ်။ KNU ဘက်က အဲ့ဒီလို လူလို့ စုတာ တစ်ခါမှ မရှိဘူးဟု ပြောသည်။ ဘၣ်ဃးဒီးတၢ်ဂ့ၢ်ဝဲအံၤအဖီခိၣ်လၢသုးမီၤစိရိၤအတၢ်ကစီၣ်သန့ လၢကွဲးလီၤဝဲတၢ်ကစီၣ်လၢကမၣ်လၢမ့ၢ် Snow Queen အ Telegram တၢ်ကစီၣ်အံၤန့ၣ် တၢ်သံကွၢ်ဝဲဒၣ်ဒီးဖၣ်ပူၣ်ဟီၣ်ကဝီၤပိာ်မုၣ်တဂၤ တဲဝဲဒၣ်ဒ်အံၤနီၤ, ဘၣ်ဃးတၢ်ဂ့ၢ်ဒ်သိး Snow Queen ကွဲးလီၤဝဲဒၣ်န့ၣ် တအိၣ်နီတဘျီဘၣ်. တၢ်လၢပသ့ၣ်ညါန့ၣ် လၢကမၤမိၢ်ဟီၣ်ကဝီၤန့ၣ်နီၤ ပအိၣ်ဆိးတၢ်အလီၢ်န့ၣ် မ့ၢ်ဝဲဒၣ်သုးမီၤစိရိၤဒီး BGF သ့ၣ်တဖၣ်ဟးထၢသုး ဟးမၢန့ၢ်ဆူၣ်ဟးဆီၣ်သနံးတၢ် ဟးမၤပျံၤမၤဖုးတၢ်ဒ်အံၤလီၤ. မ့မ့ၢ်လၢ KNU KNLA တပၤကမၤဝဲဒ်အံၤန့ၣ် ပတနၢ်ဟူပတထံၣ်နီတဘျီစ့ၢ်ကီးဘၣ်န့ၣ်လီၤ. အဝဲန့ၣ်ရှဲလီၤမ့ၢ်နီၤ. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်န့ၣ် Snow Queen Telegram channel မှာ ဖာပွန်တိုက်ပွဲများအတွင်း အထိနာသော KNU တပ်မဟာ 5 အနေဖြင့် ဖာပွန်မြို့နယ်ရှိ ကျေးရွာမှာ ပြည်သူများအား လိုက်လံဆွဲခေါ်လျက် တိုက်ခိုက်ရေးနှင့် အုပ်ချုပ်ရေးကိစ္စ လိုက်လံဆောင်ရာ အတင်းအဓမ္မ လူသစ်စုဆောင်းနေသည်ဟူ၍ ခိုင်လုံသော သတင်းအရင်းအမြစ် မပါရှိသော စာရေးသားမှုမျိုးဖြင့် နေဝေထားခြင်းဖြစ်သည်. ဘၣ်ဃးဒီး Snow Queen အ Telegram အတၢ်ကစီၣ်တခါအံၤန့ၣ် ကွဲးလီၤဝဲတၢ်ဂ့ၢ်ဘၣ်ဃးဝဲလၢဖၣ်ပူၣ်ဟီၣ်ကဝီၤပူၤန့ၣ် တဲဝဲဒၣ်လၢ KNU တကပၤ တၢ်ဒုးကဲထီၣ်သးဖဲ ဖၣ်ပူၣ်တၢ်ဒုးန့ၣ် အတၢ်ဘၣ်ဒိတၢ်သံတၢ်ပှၢ်အါအဃိ တဲဝဲဒၣ် ဒ်သိးအသ့ၣ်သုးဂံၢ်ဘါကဘၣ်ဂီၢ်ထီၣ်အဂီၢ်န့ၣ် တဲဝဲဒၣ် အဝဲသ့ၣ်လူၤကွဲန့ၢ်ဆူၣ်ဝဲဒီးလူၤဖီၣ်ကဒါဝဲသုးလၢကမျၢၢ်သ့ၣ်တဖၣ်ဒီးလူၤမၢန့ၢ်ဆူၣ်ဝဲဒၣ်ဒ်အံၤ, ဘၣ်ဃးတၢ်ဂ့ၢ်ဝဲအံၤန့ၣ် တၢ်ကွဲးအဖီခိၣ်တအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးဘၣ်အဃိသတးဒီး တၢ်ဃုသ့ၣ်ညါက့ၤအဖီခိၣ်န့ၣ် မ့ၢ်ဝဲဒၣ်တၢ်ကွဲးလၢအကမၣ်လၢဒုးဝဲထံၣ်ကမၣ်တၢ်န့ၣ်လီၤ တဲဝဲဒၣ်ဒ်မ့ၢ်နီၤ. ဒီးစဲးကွဲးကဒီးဝဲဒၣ် အိၣ်တီၢ်တစဲးဝဲဒီးအိၣ်ဒီးဝဲ sorry မ့ၢ်နီၤ. ထိုအပြင် ဖော်ပြသော ဒေသခံသတင်းရင်းအမြစ်များအရ Snow Queen မှာ ရေးသားဖြန့်ဝေလျက်ရှိသည့် သတင်းအကြောင်းအရာမှာ အစအဆုံး အကြံဖန်တီးထားသော အကြံအရင်းများ ပါဝင်နေသည့် fake content အမျိုးအစား သတင်းမှာ ဖြစ်ပါသည်. တၢ်ဂ့ၢ်ဝဲအံၤအဖီခိၣ်လၢတၢ်ကွဲးလီၤဝဲဘၣ်ဃး Snow Queen အတၢ်ကွဲးဝဲတၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢတၢ်ဒုးအိၣ်ထီၣ်ဝဲဒၣ် ခီပညီဒ်သိးလၢပကတဲလဲၣ် ဒုးယၤဂ့ၢ်ဝီလၢ social media တၢ်ဂ့ၢ်တဖၣ် လၢတၢ်ထံၣ်ကမၣ်သ့ၣ်တဖၣ်ကအိၣ်ထီၣ်ဝဲအဖီခိၣ်နီၤ လၢပှၤလၢတဃိထံတၢ်ဘၣ် နၤညီ နာ်က့ၤတၢ်သ့ၣ်တဖၣ် နၤညီ ဒီးဆိကမိၣ်မးတၢ်ညီသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်လၢဘၣ်တၢ်ရဲၣ်ကျဲၤဝဲဒၣ်အိၣ်ဝဲဒၣ် တၢ်ကစီၣ်တကလုာ်အံၤန့ၣ်မ့ၢ်နီၤ ခီပညီဒုးယၤ သတင်းမီဒီယာ အဝဲ တိုက်ပွဲ ဒ်န့ၣ်တကလုာ်မ့ၢ်နီၤ အိၣ်ဝဲဒၣ်န့ၣ်လီၤ. တဲဝဲဒၣ် တၢ်ဟူးတၢ်ဂဲၤဒ်န့ၣ်လီၤ. ကွဲးဒၣ်လီၢ်ခံကတၢၢ်တခါန့ၣ် ကွဲးဝဲဒၣ်ဒ်လဲၣ် တဲဝဲဒၣ် KIC ၏ ပရိသတ်များနှင့် ဖြစ်လည်း သတင်းအကြောင်းအရာတစ်ခုကို တွေ့ရှိပါက ရှောင်လျင်စွာ ယုံကြည်မှုမပြုဘဲ ၎င်းတွင် ပါဝင်နေသည့် ရုပ်ပုံများအား ဂရုပြု၍ လေ့လာစစ်ဆေးခြင်းဖြင့်၎င်း သက်ဆိုင်ရာ လူပုဂ္ဂိုလ်အဖွဲ့များကို အတည်ပြုချက်ယူခြင်းဖြင့်၎င်း စစ်ဆေးနိုင်သည့် တည်တူယုံကြည်စိတ်ချသည့် မီဒီယာများနှင့် KIC စစ်ဆေးဖြင့် သတင်းမှားအမှား ခွဲခြားနိုင်သလို KIC ၏ Facebook စာမျက်နှာ https://www.facebook.com KIC news page သို့လည်း လာရောက်ပေးပို့နိုင်ပါသည်. တၢ်ဂ့ၢ်တၢ်ကျိၤတမံၤမံၤလၢပှၤလၢကနၣ်ဝဲတၢ်ကစီၣ်သ့ၣ်တဖၣ်လၢအ follow ဝဲဒၣ် KIC တၢ်ကစီၣ်သ့ၣ်တဖၣ်မ့ၢ်ဂ့ၤန့ၣ် သုမ့ၢ်ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢအလီၤတံၢ်လီၤဆဲးန့ၣ် သုခီပညီသုကနၣ်တၢ်ကစီၣ်လၢအဂၤသ့ၣ်တဖၣ် သုမ့ၢ်တနာ်လၢအမ့ၢ်လီၤတံၢ်လီၤဆဲးဘၣ် ဒီးတဘျီတခီၣ်န့ၣ် ကအိၣ်ဒီးပှၤဂီၤပှၤပာ်ထီၣ်ဝဲတၢ်ဂီၤတၢ်ကျိၤသ့ၣ်တဖၣ်န့ၣ် တၢ်ကစီၣ်အံၤအမ့ၢ်တမ့ၢ်ဧါ လီၤတံၢ်တလီၤတံၢ်ဧါန့ၣ် သုနုာ်လီၤ ဒီးသုဆှၢဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဆူ www.facebook.com KIC news page န့ၣ်သ့ ဒီးဖဲန့ၣ်ပှၤကဃိထံန့ၢ်သု ဒီးအဝဲဒၣ်မ့ၢ်တၢ်ကစီၣ်အံၤလီၤတံၢ်ဧါတလီၤတံၢ်ဧါန့ၣ် တၢ်ကက့ၤရၤန့ၢ်သုန့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ပလီၢ်သးကဘၣ်အိၣ်ဒီးဝဲခဲအံၤနီၤ တၢ်လၢဒုၣ်ဒါတဖၣ်ကဒုးဝဲကမၤလီၤမၢ်ဝဲန့ၣ် နဝဲညီညီဖိလီၤ. ခီပညီန့ၣ် ပှၤသူဝဲဒၣ် အဝဲတၢ်ရဲၣ်တၢ်ကျဲၤလၢဝဲ social media မ့ၢ်ဂ့ၤ တၢ်ကိးမံၤဒဲးဒ်န့ၣ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တခါတခါဒ်န့ၣ် တဘျီတခီၣ်တၢ်ကစီၣ်န့ၣ် ပဘၣ်ပှဲၤအီၤ လီၤတံၢ်လီၤဆဲးလီၤမ့ၢ်နီၤ မ့ၢ်ဧါတမ့ၢ်ဧါ ဒီး တၢ်ဝးတၢ်ဖၠးတၢ်ဒ်လဲၣ်ဒ်တဖၣ်န့ၣ် အိၣ်စ့ၢ်ကီးန့ၣ်လီၤ. အဃိဒၣ်ဒီပုၢ်ဒီဝဲၢ်တၢ်ဆၢကတီၢ်ယံာ်အီၤလံမ့ၢ်နီၤ, အဃိန့ၣ် ယဝံသးစူၤ ယတနံၤညါဒုးခီဖျိယတကွဲးကျိာ်ထံကဲဘၣ်ဒီး ယဖးလံာ်ဒုးတလၢတပှဲၤဘၣ်, ယသ့ၣ်ညါလီၤ အဝဲသနာ်က့ဒုး မ့မ့ၢ်လၢနီၢ်တဂၤဖးဒီး ဖးကယီယီဒီး အဝဲဘျဲးလီၤမး သနာ်က့လၢဖးယါအီၤဒီး အဝဲတပံၤဘၣ်မ့ၢ်နီၤ. အဃိတၢ်ဒီးရှဲပၠးဒီပုၢ်ဝဲၢ်ဒ်သုသ့ၣ်ညါအသိးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ် တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအလီၢ်. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲး.